ကဲ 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 ဂီၤနံၤနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ ယအဲၣ်ဒိးတဲဝဲဒၣ် အဝဲကရံၣ်နံၣ်ထီၣ်န့ၢ်ဝဲဒၣ် ပယီၤသုးရ့ၣ်တဘ့ၣ် ဒီးအဝဲန့ၣ်န့ၣ် ခးလီၤတ့ၢ်စ့ၢ်ကီးဒီး ကဘီယူၤတဘ့ၣ် တၢ်ဂ့ၢ်တၢ်ကျိၤ ဒီးဆူညါတခါန့ၣ် အဝဲ ဆူညါတခါန့ၣ် အူကြ့ၣ်ထၣ် တၢ်အူကြ့ၣ်ထၣ်ဒီးဝီၤလ့ၣ်န့ၣ် KNLA ဒီးသုးပာ်ဖှိၣ်သ့ၣ်တဖၣ်န့ၣ် စးထီၣ်ထူဝဲဒၣ်သုးကျိၤ ဒိၣ်ဒိၣ်မုၢ်မုၢ်လံန့ၣ်လီၤ. ဒီးဆူညါတခါန့ၣ် တၢ်ပၢၢ်ဆၢ ခီဖျိလၢတရူးအတၢ်ဆီၣ်သနံးအဃိသတးဒီး တၢ်ပၢၢ်ဆၢ မၤန့ၢ်တၢ်လီၢ်တၢ်ကျဲတနီၤဘၣ်ဆၣ်ဒီး အဝဲန့ၣ်န့ၣ် SAC သ့ၣ်တဖၣ်မၤန့ၢ်က့ၤဒါက့ၤဝဲဒၣ် အိၣ်ဝဲဒၣ်န့ၣ်လီၤန့ၣ် တၢ်လၢယအဲၣ်ဒိးတဲဒီးယအဲၣ်ဒိးပာ်ဖျါထီၣ်န့ၣ်လီၤ. အဝဲန့ၣ်တၢ်တခါ တပတီၢ်မ့ၢ်နီၤ တၢ်ဂ့ၢ်တၢ်ကျိၤန့ၣ် ဒ်အံၤ တၢ်တခါန့ၣ် ဖဲမဟါကိၣ်န့ၣ် အဝဲ တၢ်ဂီၤဒုးဟးထီၣ်ဖးအါလံမ့ၢ်နီၤ တၢ်ဂီၤဒုးဟးထီၣ်ဖးအါလံ ဒီးပယီၤကျိာ်န့ၣ်ဟးထီၣ်ဖးအါလံ ပှၤကညီတ့လီၤနၤန့ၣ်ဖးအါလံ ဘၣ်ဃးဒီးဖးစီတၢ်ဂ့ၢ်တၢ်ကျိၤန့ၣ်လီၤ. ဒီးပကွၢ်က့ၤလၢမူခံန့ၣ် အလါဖးစီန့ၣ် အဝဲ တံသိလ့န့ၣ် အိၣ်ဝဲဒၣ်လၢတၢ်ဆၢခိၣ် ဒီးတံသိငါန့ၣ် အိၣ်ဝဲဒၣ်လၢတၢ်ဆၢလာ်န့ၣ်လီၤ. ဒီးတၢ်ဆၢလာ်ဟီဒုးမ့ၢ်ဝဲဒၣ်လၢ တၢ်လီၢ်ပကတဲလဲၣ်န့ၣ် လၢတၢ်ပၢၤခိၣ်အဃိသတးဒီး ပှၤထီၣ်တန့ၢ်ဒံးဘၣ် KNDF မ့ၢ်ဂ့ၤ, လၢ KA အပှၤဘၣ်မူဘၣ်ဒါမ့ၢ်ဂ့ၤ, KNSA အပှၤဘၣ်မူဘၣ်ဒါမ့ၢ်ဂ့ၤ သ့ၣ်တဖၣ်န့ၣ် အဝဲ ခီပညီ တထုးထီၣ်ပာ်ဖျါဝဲဒၣ်နီတပူၤဒံးဘၣ်. ဘၣ်ဆၣ်ဒီးမ့မ့ၢ်လၢ တံသိလ့တခီန့ၣ် အဝဲ KNDF အပှၤဘၣ်မူဘၣ်ဒါလၢအသုးခိၣ်ကျၢၢ်ခံ လၢအမ့ၢ်ဝဲဒၣ်မၤဝံန့ၣ် အဝဲ ထုးထီၣ်ပာ်ဖျါလီၤကွဲးလီၤဝဲဒၣ် တၢ်ကစီၣ်ပူၤန့ၣ်လီၤ. ဒီးပကွၢ်က့ၤလၢအဝဲန့ၣ်န့ၣ် ဖးစီန့ၣ် တၢ်ဒုးတၢ်ယၤန့ၣ် စးထီၣ်ဝဲဒၣ်လၢလါ မဟါကိၣ် 2024 လါအ့ဖြ့ၣ် လါမၢ်ၡး 4 သီန့ၣ်လီၤ. ဒီးတၢ်ဒုးတၢ်ယၤန့ၣ် ဆူၣ်ထီၣ်ဆူၣ်ထီၣ်ဆူၣ်ထီၣ်ဒီး တနံၣ်ဘျဲၣ်ဃၣ်ဃၣ် ဒီးအဝဲန့ၣ်သုးပာ်ဖှိၣ်သ့ၣ်တဖၣ်က့ၤပာ်ဖှိၣ်ထီၣ်ကဒါအသး ဒီးက့ၤခးဝဲဒၣ်ဒီးဖဲ လါယူၤ 25 သီအနံၤန့ၣ် စးထီၣ်ခးဝဲဒၣ်ဒီးလါယူၤ 27, 28 ဖဲန့ၣ်ဒီး ထုးထီၣ်ပာ်ဖျါစ့ၢ်ကီးဝဲဒၣ် တၢ်ဂီၤမူဟးထီၣ်စ့ၢ်ကီးဝဲဒၣ်တနီၤန့ၣ်လီၤ. ဘၣ်ဆၣ်ဒီး တၢ်တသ့မးပျူဒီး ဘၣ်ဆၣ်ဒီးဖဲအပူၤကွံာ်တသီခံသီန့ၣ် မၤဝံန့ၣ် အဝဲထုးထီၣ်ပာ်ဖျါဝဲဒၣ်လၢခီပညီ သုးရ့ၣ်အဝဲန့ၣ်န့ၣ် မၤဝဲဒၣ်န့ၢ်ဝဲဒၣ် ဂ့ၤဂ့ၤဘၣ်ဘၣ်လံန့ၣ်လီၤ. ဒီးမၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် အါအါဂီၢ်ဂီၢ် ဒီးမၤန့ၢ်စ့ၢ်ကီးဒီး howitzer ဒီးအချံသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤန့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ကဘီယူၤ လၢယတဲခဲန့ၣ်မဟါလၢ ကဘီယူၤလီၤမၢ်တဘ့ၣ်, ကဘီယူၤလီၤမၢ်တဘ့ၣ်, ဒီးမ့ၢ်လီၤမၢ်ပိာ်ကပၤဒ်လဲၣ် ဒ်လဲၣ်ဃီဒီးပှၤတသ့ၣ်ညါဘၣ်. နကီန့ၣ် ပယီၤသုးအီၤန့ၣ် အကစၢ်စံးဝဲဒၣ်လၢ ကမ့ၢ်ဝဲဒၣ်လၢခီပညီန့ၣ် သုး ခီပညီန့ၣ် ကဘီယူၤဝဲန့ၣ်န့ၣ် ပကတဲအစဲးဖီကဟၣ် တမၤတၢ်ဘၣ် အစဲးဖီကဟၣ်အတၢ်ဂံၢ်စၢ် စဲးဖီကဟၣ်အတၢ်တလၢတပှဲၤဘၣ်အဃိသတးဒီး ဟးဂီၤလီၤန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ အဝဲန့ၣ်န့ၣ် KNDF ပာ်ဖျါထီၣ်ခီန့ၣ် ခီဖျိလၢပယီၤန့ၣ် ကဟဲခးဝဲဒၣ် သုး သုး ခီပညီ ပယီၤအသုးမ့ၢ်နီၤ ကဟဲခးဝဲဒၣ်တၢ်လၢ ပကတဲလၢ မူခံဟီၣ်ကဝီၤလၢဖးစီ ဟီၣ်ကဝီၤ လၢအမ့ၢ်ဝဲဒၣ် တံသိလ့ တံသိငါဟီၣ်ကဝီၤဖဲန့ၣ်လီၤ. ဒီးဖဲလၢဟဲခါန့ၣ် နီၢ်နီၢ်န့ၣ် ဟဲဝဲဒၣ် ကဘီသုးန့ၣ် ဟဲဝဲဒၣ် လွံၢ်ဘ့ၣ်မ့ၢ်နီၤ, လွံၢ်ဘ့ၣ်ဒီးက့ၤယူၤက့ၤဟီန့ၣ် တဲဒၣ်တုၤဝဲဒၣ်သၢဘ့ၣ်န့ၣ်လီၤ. အနံၤတဘ့ၣ်န့ၣ် လီၤတံၢ်ဝဲဒၣ်ဖဲအတကၠီၤစုဒီးခဲမုၢ်ဖၠူၣ်ဒိၣ်ဒိၣ်ဘၣ်, ကကၠီၤစုဒၣ်ဒီးခဲမုၢ်ဖၠူၣ်ဖဲအဝဲန့ၣ် 3 မံၤလၢ် ကပိာ်ကပၤဖဲန့ၣ်န့ၣ်လီၤ. ဒီးလီၤတံၢ်ဝဲဒၣ်ဒီးပှၤလဲၤသမံသမိးဝဲဒၣ်ဒီးပှၤထံၣ်န့ၢ်ဝဲဒၣ်လၢ ပှၤမီကဘီယူၤခံဂၤန့ၣ် အဝဲန့ၣ်န့ၣ် ဘၣ်သံဝဲဒၣ်ဖဲန့ၣ်လီၤန့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးမ့ၢ်ကွၢ်က့ၤလၢတၢ်ပၢၢ်ဆၢ ခီပညီန့ၣ် ပကတဲလဲၣ် စးထီၣ်လၢအဝဲန့ၣ် ပယီၤထီၣ်သ့အနၢ် ဒီးထံဖိကီၢ်ဖိသ့ၣ်တဖၣ်ဟူးဂဲၤထီၣ်, ထံဖိကီၢ်ဖိသ့ၣ်တဖၣ်ကတြၢကတြၢထီၣ်, ထံဖိကီၢ်ဖိသ့ၣ်တဖၣ်ဟူးထီၣ်လၢ တၢ်ဖီလာ်ဒိၣ်ဒိၣ်မုၢ်မုၢ် လၢခုပူၤဝ့ၢ်ပူၤဒီး ကဘီယူၤန့ၣ် ပှၤခးလီၤတ့ၢ်, ပှၤကညီဒီးခးလီၤတ့ၢ်, ကဆ့ၣ်အီၤဒီးခးလီၤတ့ၢ်, ကရံၣ်နံၤအီၤဒီးခးလီၤတ့ၢ်, ဒီး ကဘီယူၤန့ၣ်ခဲလၢာ်န့ၣ် လီၤတံၢ်ဝဲဒၣ်န့ၣ် 13 ဘ့ၣ်လံန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးမ့ၢ်ကွၢ်လၢကဘီယူၤလီၤတံၢ် 13 ဘ့ၣ်အကျါန့ၣ် မ့မ့ၢ်လၢပှၤလီၤတံၢ်အါကတၢၢ်ဟီန့ၣ် မ့ၢ်ဝဲဒၣ် ကဆ့ၣ် ဒီးကရံၣ်နံၤန့ၣ်လီၤ. ဒီးကရံၣ်နံၤအပှၤကတိၤတၢ်ပၢ KNDF အပှၤကတိၤတၢ်ပၢ လၢအမ့ၢ်ဝဲဒၣ်တၢ်အဲၣ်ဆိမ့ၢ်နီၤ, တၢ်အဲၣ်ဆိ စံးဝဲဒၣ်လၢခီပညီန့ၣ် မ့မ့ၢ်လၢသးဟီၣ်ကဝီၤမ့ၢ်နီၤ လီၤဆီဒၣ်တၢ်လၢဟီၣ်ကဝီၤ လၢအမ့ၢ်ဝဲဒၣ်ကရံၣ်နံၣ်ကီၢ်န့ၣ် ပှၤခးဝဲဒၣ်ကဘီယူၤခဲလၢာ်န့ၣ် လီၤတံၢ်ဝဲဒၣ်လွံၢ်ဘ့ၣ်န့ၣ်လီၤ. လီၤတံၢ်ဝဲဒၣ်ဒီး jet fighter န့ၣ်ခံဘ့ၣ် ဒီး Husky န့ၣ်ခံဘ့ၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲတဲဖျါလီၤဝဲဒၣ်လၢတၢ် social media ပူၤမ့ၢ်နီၤ လၢပှၤ interview အီၤ ဘၣ်ဆၣ်ဒီးဒ်လဲၣ်လီၤဂ့ၤန့ၣ် ပမ့ၢ်ကွၢ်က့ၤလၢ ကရံၣ်နံၣ်ခးလီၤတံၢ်ဝဲဒၣ်ကဘီယူၤ အဝဲန့ၣ်န့ၣ် နီၢ်နီၢ်န့ၣ် ကဘီယူၤအဝဲန့ၣ် ပှၤထုးဒီးဒၣ်ဖဲ 2012 လီၤ. ကဘီယူၤ model ဖဲန့ၣ် ပကတဲလၢ new model လီၤမး ဒီးကဘီယူၤဝဲန့ၣ်န့ၣ် ဘၣ်တၢ်ထုးဒီးလၢတရူး ဒီးကဘီယူၤဝဲန့ၣ်န့ၣ် ဖဲခးလီၤတံၢ်မဟါတဘ့ၣ်န့ၣ် ပှၤမၤနီၣ်မၤဃါဒီးပှၤသမံသမိးက့ၤဝဲဒၣ် ကိးဝဲဒၣ်လၢ FT 2000 G မ့ၢ်နီၤ. အဃိသတးန့ၣ် လီၤတံၢ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ် ဒီးအဝဲန့ၣ်န့ၣ် လၢမၤဝံးစ့ၢ်ကီးန့ၣ် ကွဲးလီၤဒၣ်လၢပကတဲလၢ အ page အပူၤန့ၣ်အိၣ် ဒီးလၢန့ၣ်အမဲာ်ညါန့ၣ်လၢ KNDF အပှၤကတိၤတၢ်ပၢလၢတၢ်အံၤဆိန့ၣ် တဲဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပတဲလၢအဝဲန့ၣ်န့ၣ်ဟီဒုး မၤသးဒ်သိးလၢ တၢ်ဂ့ၢ်တၢ်ကျိၤဟီဒုးဖျါထီၣ်မ့ၢ်နီၤ, တၢ်ဂ့ၢ်တၢ်ကျိၤဟီဒုးဖျါထီၣ်ဟီဒုး ဖျါဒၣ်လၢ KNDF လီၤ. ဒ်သိးပှၤလဲၤဒိတၢ်ဂီၤသ့ၣ်တဖၣ် ဒ်သိးပှၤလၢသုးလၢအပာ်ဖှိၣ်မၤသကိးတၢ်ဒ်အမ့ၢ်ဝဲဒၣ် ကလတမ့ၢ်ဂ့ၤ, KA မ့ၢ်ဂ့ၤ, ဒီး KNPP အပှၤမ့ၢ်ဂ့ၤ, ဒီးအဝဲန့ၣ်န့ၣ် ပကတဲလၢ KNSA မ့ၢ်ဂ့ၤသ့ၣ်တဖၣ်ဃီဒုးတဖျါထီၣ်ဘၣ်မ့ၢ်နီၤ. အဝဲသ့ၣ်တဖၣ်မ့ၢ်ဟံးဝဲဒၣ် ပကတဲအ credit ဒ်လဲၣ်ဟီဒုးပတသ့ၣ်ညါမ့ၢ်နီၤ. နအဲၣ်ပှၤဒုးတၢ်ဟီန့ၣ် ပသ့ၣ်ညါလၢပာ်ဖှိၣ်ပာ်ဂီၢ် ပာ်ဃုာ်ပာ်ဂီၢ် ပာ်မူပာ်သကိး ပာ်ဒီဖုဒီဂီၢ်ဖဲန့ၣ်လီၤန့ၣ် အဝဲပသ့ၣ်ညါဘၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်လၢပအဲၣ်ဒိးတဲန့ၣ် ပယီၤနၤကဘီယူၤလီၤတံၢ်ဝဲဒၣ်ခဲလၢာ်န့ၣ် 13 ဘ့ၣ်လံ. နာ်က့ဒီး မ့ၢ်ကွၢ်က့ၤလၢ အကစၢ်တဲဟီဒုးအိၣ်လိၣ်ဒၣ်လၢစဲးဖီကဟၣ်လီၤ. နာ်က့ဟီလၢဖဲလၢတၢ်ဒုးတၢ်ယၤ တအိၣ်ဒံးအဆၢကတီၢ်ခီဒုး အကဘီယူၤဒီး အကလ့က့ဝဲမ့ၢ်ဂ့ၤ ဟးထီၣ်ဟးလီၤမ့ၢ်ဂ့ၤန့ၣ် အကလီၤတံၢ်ကဟးဂူာ်ဟးဂီၤပှဲၤန့ၣ်ဟီဒုးတအိၣ်ဘၣ်မ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ ပကဘၣ်ဆိကမိၣ် ပကဘၣ်ပာ်သူၣ်ပာ်သး ပကဘၣ် ခီပညီန့ၣ် ပကဘၣ်ပာ်သူၣ်ပာ်သး ဒီးပကဘၣ် ဒိသူၣ်ဒိသးမ့ၢ်နီၤ. ပကွၢ်ဒဲးဒုး ပှၤလၢမ့ၢ်အိၣ်သးအိၣ်ဒုး ဆိကမိၣ်ဝဲဘၣ်လီၤမ့ၢ်. တၢ် ပှၤမ့ၢ်တမၤနီတပူၤတၢ်လၢညါ အလ့က့မ့ၢ် အကဘီယူၤမ့ၢ်တၢ်မနုၤ အတၢ်တဟးဂူာ်ဟးဂီၤထဲန့ၣ် အတၢ်တလီၤမုၢ်လီၤပှီၢ်ထဲန့ၣ် ခဲအံၤန့ၣ် ခီဖျိလၢအဒုးဒီးပှၤတၢ်ပၢၢ်ဆၢအဃိသတးဒီး အဝဲန့ၣ်တဟးဂီၤလီၤန့ၣ် ပတဲဘူးပတဲသ့လီၤမ့ၢ်နီၤ. ပှၤလၢအနၢ်ပၢၢ်တၢ်သ့ၣ်တဖၣ်ဒုးနီၤ တခါ ဒီးဆူညါတခါန့ၣ် တၢ်ကစီၣ်န့ၣ် ဟးထီၣ်ဖးအါညါ လၢ အူကြ့ၣ်ထါ ဝးမံထါ ပကတဲထံသၢလဲၣ် ဒီးအဝဲန့ၣ်န့ၣ် ဝီၤလ့ၤဗျူဟာသ့ၣ်တဖၣ်န့ၣ် အဝဲ ခီပညီဝီၤလ့ၤဗျူဟာသ့ၣ်တဖၣ်န့ၣ် အဝဲခဲအံၤန့ၣ် တၢ်ဒုးတၢ်ယၤဆူၣ်အီၤန့ၣ်လီၤ. ဒီးတၢ်ဒုးတၢ်ယၤဆူၣ်ဒီး အဝဲထံဖိကီၢ်ဖိဒူဖိသဝီဖိလၢအအိၣ်ဝဲဒၣ်လၢ စခါအကပိာ်ကပၤဖဲန့ၣ်သ့ၣ်တဖၣ်န့ၣ် အဝဲ KIC အပာ်ဖျါဝဲဒၣ်လၢ ပှၤသ့ၣ်တဖၣ်န့ၣ် အဝဲဘၣ်ပျံၤတၢ်ဖုးတၢ်ဒီးဘၣ်စံၣ်ဝဲဒၣ်ဆူယိၤကီၢ်တပၤ ဒီးလၢစံၣ်ဝဲဒၣ်လၢယိၤကီၢ်အဃိသတးဒီး ယိၤန့ၣ် ခဲအံၤန့ၣ် လီၤဝဲဒၣ်လိၣ်ဆိယ့န့ၣ်ဃံးဃံးလီၤ. လီၤဝဲဒၣ်လိၣ်ဆိယ့န့ၣ်ဃံးဃံးလီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးန့ၣ်လီၤ. နာ်က့န့ၣ် မ့မ့ၢ်လၢ People's Spring ပာ်ဖျါထီၣ်ဝဲခီန့ၣ် ခဲအံၤန့ၣ် တၢ်ဒုးတၢ်ယၤဆူၣ် ဒီးပကတဲလၢပယီၤသ့ၣ်တဖၣ်န့ၣ် ခးဝဲဒၣ်ကျိဒိၣ် ဒီးအဝဲန့ၣ်တုၤဒၣ်လဲာ်လၢ ပကတဲလဲၣ်န့ၣ် ခးဝဲဒၣ်ကျိဒိၣ် ဒီးတုၤဒၣ်လဲာ်လၢပယီၤ အကျိဒိၣ်သ့ၣ်တဖၣ်န့ၣ် လီၤတံၢ်ဝဲဒၣ်ဒူဖိသဝီဖိ ဒီးဒူဖိသဝီဖိန့ၣ် ဘၣ်ဒိဘၣ်ထံးန့ၣ်အိၣ်ဝဲဒၣ်လီၤန့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတမံၤဂ့ၤတမံၤဂ့ၤခီန့ၣ် တခါန့ၣ် တၢ်လီၤဆီန့ၣ်မနုၤလဲၣ် လၢ People's Spring ကွဲးန့ၣ် အဝဲလီၤဆီဒၣ်လၢ အူကြ့ၣ်ထါန့ၣ် ဖဲမဟါတနံၤန့ၣ် ပှၤစးထီၣ်သူဝဲဒၣ် သူဝဲဒၣ်လၢ drone ယိယိန့ၣ် မၤသးတၢ်ဂ့ၢ်ကီအိၣ်နီၤ. တဘျီတခီၣ်န့ၣ် ဒ်သိးလၢ ပှၤကွၢ်ဂ့ၢ်ကွၢ်စူၣ်ဝဲဒၣ်လၢပတၢ်ကစီၣ်တနီၤနီၤန့ၣ် အဝဲ လၢယိၤကီၢ်န့ၣ်မ့ၢ် ယိၤကဆီထီဝဲဒၣ် ယၤမးန့ၣ် ပှၤတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်ဒီးခဲအံၤန့ၣ် ပှၤသူက့ၤဝဲဒၣ်လၢ kamikaze drone မ့ၢ်နီၤ, လၢ drone လၢ drone ပကတဲ suicide drone သ့ၣ်တဖၣ်န့ၣ် လီၤတံၢ်လီၤဆဲးလီၤ. တုၤလၢသူဝဲဒၣ် အသူဝဲဒၣ် suicide drone အဝဲန့ၣ်ဒီး အဝဲန့ၣ်န့ၣ် သူဝဲဒၣ် suicide drone အဝဲန့ၣ်ဒီး အဝဲပကတဲလၢပယီၤအတၢ်ပူၤသ့ၣ်တဖၣ်န့ၣ် တၢ်လဲၤခးအီၤဒီးဘၣ်တီတီဒီး ဘၣ်ဟးဂူာ်ဟးဂီၤဝဲဒၣ်န့ၣ်လီၤ. အဃိသတးဒီးမ့မ့ၢ်လၢ People's Spring န့ၣ် ကွဲးဝဲဒၣ် တယံာ်ဘၣ်ဒီး ပကနၢ်ဟူဘၣ်က့ၤတၢ်ကစီၣ်လၢအမုာ်လီၤန့ၣ် ကွဲးစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပယီၤအသုးလၢထံဆၢကီၢ်ဆၢသ့ၣ်တဖၣ်န့ၣ် အါတက့ၢ်န့ၣ် အမ့ၢ်ဟဲက့ၤစံၣ်ဖျိးဝဲဒၣ်ဆူ ယိၤကီၢ်လံဒီးန့ၣ် တၢ်က့ၤဆှၢကီးဆူအဝဲန့ၣ်န့ၣ် ပကတဲလၢ ဆဲးဆီက့မ့ၢ်နီၤ လၢအဝဲန့ၣ်ဘၣ်တၢ်တီခိၣ်ရိၣ်လၢ BGF သ့ၣ်တဖၣ် ဒီးခဲအံၤန့ၣ် ပယီၤသုးသ့ၣ်တဖၣ်န့ၣ် က့ၤပာ်ဖှိၣ်ထီၣ်အသးလၢ နံၣ်ခိၣ်ငါပူၤ ကိးထီၣ်လၢဘူးထီၣ်လၢပှၤတကထိဃၣ်ဃၣ်လံ, ဒီးဘူးထီၣ်လၢပှၤတကထိဃၣ်ဃၣ်ဒ်န့ၣ်အဃိသတးဒီး ပထံၣ်ဘၣ်လၢပယီၤန့ၣ် အတၢ်ဟူးတၢ်ဂဲၤမၤသး အဟဲဆူၣ်ထီၣ်က့ၤ တကဲးတကဲးတကဲးန့ၣ် အဝဲဒီးတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. အဃိသတးဒ်မ့မ့ၢ်ခဲအံၤဒုးလၢန့ၣ်တဖၣ်ဒုး ပာ်ဖျါဝဲဒၣ်လၢဆူၣ်ဒိၣ်မးန့ၣ်လီၤ. တၢ်ဒုးတၢ်ယၤဆူၣ်ဒိၣ်မးလီၤ. ဘၣ်ဆၣ်ဒီးမ့မ့ၢ်လၢ KIC ကွဲးလီၤဝဲဒၣ်လၢတၢ်ကစီၣ်အပူၤလၢ jet fighter ဟဲတ့ၢ်လီၤတၢ်မနုၤမနုၤဃီဒုး အဝဲလၢမ့ၢ်ပံၤဃီဒုး တထံၣ်ဒ်တၢ်နီတမံၤဘၣ်. ဘၣ်ဆၣ်ဒီးလၢအဂၤတခါန့ၣ် ယထံၣ်ဝဲဒၣ်လၢ ပကလါအိၣ်ဝဲဒၣ်ဖဲဘူးဒီး ဖုဖးဖဲန့ၣ်တဂၤ ကွဲးလီၤလၢ Facebook အပူၤ တဲဝဲဒၣ်လၢ ဝၤထွဲး ဟဲတ့ၢ်လီၤတၢ်ခဲအံၤန့ၣ် ကအိၣ်လၢအဖျၢၣ် 10 ဘျဲၣ် 20 လံ. အဝဲန့ၣ်ခီဒုး အဝဲမ့ၢ်ကွဲးလီၤတၢ်န့ၣ် တကွဲးလီၤနါစိၤအီၤမ့ၢ်နီၤ, မ့ၢ်ကွဲးလီၤတၢ်န့ၣ် အါတက့ၢ်လၢတၢ်ကဲထီၣ်က့ၤမ့ၢ်နီၤ, ကွဲးလီၤန့ၣ်အါတက့ၢ်လၢအဘၣ်လီၤန့ၣ် အဝဲတၢ်လၢယအဲၣ်ဒိး ဒုးသ့ၣ်ညါထွဲက့ၤ တကဲးဖိန့ၣ်လီၤ. ဒီးဆူညါတခါန့ၣ် ခီဖျိလၢတရူးအတၢ်ဆီၣ်တံၢ်မၤနၢၤ တရူးအတၢ်ပၢဝဲဒၣ်ကျဲကပူၤအဃိသတးဒီး ပထံၣ်ဘၣ်လၢတၢ်ပၢၢ်ဆၢအါဒံအါတီၤ တၢ်ပၢၢ်ဆၢအလီၢ်အါတီၤန့ၣ် မၤသးဒ်သိးလၢ မ့ၢ်န့ၣ် ပယီၤကျိချံတလၢာ်ထဲန့ၣ်ဘၣ် နာ်က့န့ၢ်ဘၣ်က့ၤတၢ်လီၢ်တၢ်ကျဲန့ၣ်အိၣ်ဝဲန့ၣ်လီၤ. အဆိကတၢၢ်တၢ်မၤသးန့ၣ်မ့ၢ်ဝဲဒၣ် မဟာမိတ်အဖွဲ့လၢအမ့ၢ်ဝဲဒၣ် လါၡိန့ၣ် ဖဲလၢအလဲၤထံၣ်လိာ်အသးဆၢကတီၢ်န့ၣ် ပကတဲလၢဖဲလၢအလဲၤထံၣ်လိာ်အသးဆၢကတီၢ်ဒီး အဝဲဆီၣ်သနံးဆီၣ်သနံးဆီၣ်သနံးဝဲဒၣ် MNDAA ခီဖျိလၢဖၠးငါဖၠးအဃိသတးဒီး MNDAA န့ၣ် ဘၣ်ဟ့ၣ်လီၤက့ၤဝဲဒၣ် လါၡိန့ၣ်သု အဝဲမီၤစိရိၤအစုပူၤန့ၣ်လီၤ. ဒီးလၢဟ့ၣ်လီၤက့ၤဒၣ်လၢမီၤစိရိၤအစုပူၤန့ၣ်ဒီးပယီၤန့ၣ် အဝဲန့ၣ်န့ၣ် တပကတဲလဲၣ်န့ၣ် ပယီၤန့ၣ် အဝဲ ပကတဲလဲၣ်န့ၣ် အဝဲထိက့ၤဒီးသုးကျိၤလၢ TNLA တပၤ နီၢ်ချိတပၤ နီၢ်ချိတပၤဟီန့ၣ် အဝဲထိဝဲဒၣ်သုးကျိၤန့ၣ် အဝဲဖၠးဝဲဒၣ် TNLA ဘၣ်ဆၣ်ဒီး TNLA န့ၣ် ပှၤမၢဟ့ၣ်က့ၤဒၣ်ဝ့ၢ်လွံၢ်ဖျၢၣ်ယဲၢ်ဖျၢၣ်န့ၣ်ဒီး TNLA န့ၣ် တဟ့ၣ်က့ၤဘၣ်. လၢတဟ့ၣ်က့ၤဘၣ်အဃိသတးဒီး ခဲအံၤန့ၣ် ပယီၤန့ၣ်ထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ် လၢအလီၢ်ခံန့ၣ် တရူးပ့ဃာ်အီၤ အဃိသတးဒီးဘၣ်ကွၢ်ဆၢၣ်မဲာ်ဝဲဒၣ် နီၣ်ဂံၢ်တၢထံၣ်န့ၣ် ပကတဲလၢတၢ်အီၣ်တၢ်အီကသံၣ်ကသီ ဒီးတၢ်ဟဲနုာ်ဟးထီၣ်သ့ၣ်တဖၣ်အဃိသတးဒီး ကဲထီၣ်တၢ်ကီတၢ်ခဲလီၤ. ဒီးနီၢ်ချိန့ၣ် ခဲအံၤန့ၣ် ပတဲဒၣ်လၢပယီၤန့ၣ်နုာ်လီၤက့ၤကန့ၢ်အဂီၢ်န့ၣ် အဝဲန့ၣ်အိၣ်တ့ၢ်ဒၣ်လၢမံၤလးလီၤမ့ၢ်နီၤ. အိၣ်တ့ၢ်က့ၤဒၣ်လၢတမံၤလးခံမံၤလးထဲန့ၣ်လီၤန့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် လၢမိၢ်ဘဲတခီပၤ ခီဖျိလၢအဝဲန့ၣ်န့ၣ် ပှၤပတုာ်ဃာ်ဝဲဒၣ်တၢ်အိၣ်သးဒ်န့ၣ်အဃိသတးဒီး ပှၤကဆှၢလီၤဝဲဒၣ်တၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်လၢဒ်သိးလၢအဝဲန့ၣ်န့ၣ် ပကတဲလၢညါန့ၣ် မ့ၢ်ဝးဆှၢလီၤန့ၣ် မ့ၢ်ကအိၣ်တအိၣ်ဒ်သ့ၣ်ညါဘၣ်. ခီဖျိလၢပှၤဆှၢလီၤဒၣ်တၢ်ဖိတၢ်လံၤသ့ၣ်တဖၣ်ဒီး တၢ်ဒုးဆူၣ်လၢတၢ်လီၢ်ကိးတီၤဒဲးအဃိသတးဒီး ပယီၤအသုး ပယီၤအသုးသ့ၣ်တဖၣ်န့ၣ် ထီၣ်ဝဲဒၣ်မိၢ်ဘဲတဆီဝံၤတဆီ တဆီဝံၤတဆီဒီး ခဲဖဲမဟါတနံၤန့ၣ် ပှၤတၢ်ပၢၢ်ဆၢဖိအၢၣ်လီၤဝဲဒၣ်လၢ အဝဲန့ၣ်န့ၣ် မိၢ်ဘဲန့ၣ် ပယီၤထီၣ်ကန့ၢ်လံန့ၣ်လီၤ. ဒီးလၢတၢ်ဂ့ၢ်တခါန့ၣ် အဃိသတးဒီး VOA ဟဲခီပညီန့ၣ် sorry DVB အဝဲန့ၣ် သိသးရဲၣ်ကျဲၤဝဲဒၣ်ဒီးစံးဝဲဒၣ်လၢ တၢ်ကဲထီၣ်အသးန့ၣ်န့ၣ် မ့ၢ်ဒၣ်လၢ ခီပညီန့ၣ် တၢ်ကဲထီၣ်အသးန့ၣ်န့ၣ် မ့ၢ်လၢမနုၤအဃိလဲၣ်, တၢ်ကဲထီၣ်အသးန့ၣ်မ့ၢ်ဒၣ်လၢ အဝဲန့ၣ်န့ၣ် တရူးအဃိသတးလီၤ. တရူးအဃိသတးဒီးဝ့ၢ်လီၤကွံာ်တဖျၢၣ်တဖျၢၣ်တဖျၢၣ်န့ၣ်လီၤ. ဒီးပကွၢ်က့ၤလၢအဝဲန့ၣ်န့ၣ် ဒ်သိးပကတဲလၢမ့ၢ်ဆၣ်မ့ၢ်ဂ့ၤ, ဒီးဒ်သိးလၢအဝဲန့ၣ်န့ၣ် မါတလ့မ့ၢ်ဂ့ၤ, ခီဖျိလၢတရူးအတၢ်ဆီၣ်သနံးဒ်န့ၣ်အဃိသတးဒီး ကလုာ်ဒူၣ်လၢအဖံးသကိးမၤသကိးတနီၤနီၤန့ၣ် အဲၣ်ဒိးနုာ်လီၤဆူ တၢ်မဲာ်ညါလၢကတိစၢၤမၤစၢၤပှၤတၢ်ပၢၢ်ဆၢဖိအဂီၢ်နာ်က့န့ၣ် တိစၢၤမၤစၢၤဝဲတသ့လၢၤဘၣ်. ဒီးတၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲကလုာ်ကလုာ်အဃိသတးဒီး အဝဲန့ၣ်န့ၣ် ပယီၤမၤန့ၢ်က့ၤတၢ်လီၢ်တၢ်ကျဲဒီဒူၣ်မ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်တခါလၢ ပကဘၣ်ဆိကမိၣ် ဒီးကဘၣ်ပဲာ်ထံနီၤဖး ဒီးပကဘၣ်ဆိကမိၣ်တၢ်ယံာ်ယံာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဖျါထီၣ်န့ၣ်လီၤ. ဒီး ဒ်န့ၣ်အသိးန့ၣ် ခီဖျိလၢတရူးအတၢ်ဆီၣ်သနံးအဃိသတးန့ၣ် လၢအထံအကီၢ်ဒၣ်ဝဲန့ၣ် ဆိကမိၣ်သးတၢ်ကွၢ်ဆၢၣ်မဲာ်ကအိၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤလၢအကမၤလီၤကွံာ်ဝဲဒၣ် dollar ပှ့ၤလၢ ဆ့ၣ်ကၠံပ့ၣ်န့ၣ် တဘျီညါအံၤန့ၣ် Brazil အတၢ်အိၣ်ဖှိၣ်လၢပှၤမၤလၢ Brazil န့ၣ် ပထံၣ်ဘၣ်လၢအဝဲန့ၣ်န့ၣ် ဆ့ၣ်ကၠံပ့ၣ်န့ၣ် တလဲၤထီၣ်ဝဲဘၣ်. ဒီးအဃိသတးဒီးပှၤသူၣ်ဘီၣ်သးစၢ်မ့ၢ်ဂ့ၤ, ဒီးအဝဲန့ၣ်န့ၣ် ဟီၣ်ခိၣ်ဒီဖျၢၣ်န့ၣ် လီၤကမၢကမၣ်လၢ ဆ့ၣ်ကၠံပ့ၣ်န့ၣ် တထီၣ်ဝဲဒၣ်တၢ်အိၣ်ဖှိၣ်တဘျီညါအံၤဘၣ်န့ၣ် ကဲဝဲဒၣ်တၢ်တခါလၢအလီၤဆိကမိၣ် ဒီး လီၤကမၢကမၣ်ဒိၣ်မးန့ၣ်လီၤ. အဃိသတးန့ၣ် ပှၤတဂၤလၢအမၤနၢၤပှၤဂၤ ဘၣ်ဆၣ်ဒီးလၢအလီၢ်ခံန့ၣ် အတၢ်ကိၢ်တၢ်ဂီၤ အတၢ်ကီတၢ်ခဲ အတၢ်ဘၣ်ကွၢ်ဆၢၣ်မဲာ် ဒီးအတၢ်နးတၢ်ဖှီၣ် ဒီးအတၢ် ပကတဲလဲၣ်န့ၣ် ခီပညီန့ၣ် အတၢ်ဘၣ်ကိၢ်ဘၣ်ဂီၤအိၣ်စ့ၢ်ကီးလီၤမး. အဃိသတးန့ၣ် ပှၤစံးဝဲဒၣ်လၢတၢ်ကစီၣ်ကွဲးဒၣ်လၢ ဆ့ၣ်ကၠံပ့ၣ်နာ်က့န့ၣ် ခီဖျိလၢအထံလီၢ်ကီၢ်ပူၤန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အတၢ်ဖံးတၢ်မၤတအိၣ်ဘၣ် အတၢ် ဘၣ်ကွၢ်ဆၢၣ်မဲာ်အကလုာ်ကလုာ်အဃိသတးဒီး လဲၤထီၣ်ဝဲဒၣ်တၢ်အိၣ်ဖှိၣ်တဘျီညါအံၤတန့ၢ်တသ့ဘၣ်န့ၣ်လီၤ. အဃိသတးန့ၣ်ဒီး ပကဘၣ်ကွၢ်ဆိကမိၣ်က့ၤ အဃိသတးန့ၣ် မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲဖျါလီၤ. တၢ်ဘျုး.